တၢ်အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ် လၢကတဲာ်ကတီၤဝဲဒၣ်တၢ်ဆိၣ်ဂ့ၤလၢ ပကတဲမးလၢပဂီၢ်, အဃိန့ၣ်န့ၣ် လၢတဟါညါအံၤန့ၣ် ယပှ့ၤဒီးဘၣ်ဝဲဒၣ်ဒ့ဒ့ဖိ အိၣ်တဂၤလီၤ, အဖီမ့ၤအိၣ်တဂၤလီၤ, အပုၢ်ဃၣ်ဃၢၤဒိၣ်ဟးဒီးအဃိ ဟးလိာ်ကွဲမးနီၤ, ဒီးအမိၢ်နာ်က့ဘၣ်ဒီးဟးလိာ်ကွဲအံၤလီၤ. ဒီးအဃိန့ၣ်န့ၣ် တဟါညါန့ၣ် ယပှ့ၤဒိးအီၣ်ဘၣ်ဝဲဒၣ်ဒ့ဒ့ဖိတၢ်, မ့ၢ်ဒၣ်ညၣ်ဆီဒံၣ် ညၣ်ဒၢသိ တကဲတမှဲဖိတလီၤမးနီၤ, ဒီး မ့ၢ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးဟီဒုန့ၣ် ယအဲၣ်ဒိးပျးသုအဟံၣ်ခိၣ်, ဒီးယကဒုးထီၣ်န့ၢ်အဟံၣ်ခိၣ်, ဒီးအဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ယဆိကမိၣ်ဒၣ်လၢ ယကလဲၤပှ့ၤဒ်သိးဒ်ဆ့ကၤဖိတဂၤတဘ့ၣ်ခံဘ့ၣ် တဂၤတဘ့ၣ်ခံဘ့ၣ်ဒံးမးနီၤ. အဝဲန့ၣ်အိၣ်ဒၣ် ယဆှၢပျးကွၢ်က့ၤဝဲဒၣ် ယတံၤသကိးလၢဆီၣ်ထွဲဒီးမၤစၢၤတၢ် ပဒီပုၢ်ဝဲၢ်မုၣ်တဂၤ လၢအိၣ်ဒီးတၢ်သူၣ်ဂ့ၤသးဝါ, မ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢအဝဲသ့ၣ်လၢကိးဂၤ, မ့ၢ်လၢတၢ်စံးဘျုးဒီးဆိၣ်ဂ့ၤဆိၣ်ဝါက့ၤလၢ တၢ်လၢမၤစၢၤတၢ်သ့ၣ်တဖၣ်န့ၣ်လီၤ.